လၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး တဟါညါအံၤဒုး ဟဲလီၤထံလီၤကဒီးသးလၢတၢ်ကစီၣ်လံနီၤ ဒီပုၢ်ဒီဝဲၢ်. တနံၤညါဒုးလၢပကညီဖိအကျါဒုး တၢ်ကစီၣ်လၢလီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ် ဒီပုၢ်ဒီဝဲၢ်နီၤ. လၢလၢအဝဲဒၣ်ဘၣ်ဃးလၢထံလီၢ်ကီၢ်ပူၤဒုး သနာ်က့ဒုး တၢ်ဂ့ၢ်လၢပတဲတ့ၢ်လၢအပူၤကွံာ်သ့ၣ်တဖၣ်ဒုး ဆိကမိၣ်တၢ်ပိာ်ထွဲသ့ၣ်တဖၣ်လဲၤသးတပတီၢ်ဘၣ်တပတီၢ်လီၤ. သနာ်က့တၢ်ကစီၣ်ဒုး တၢ်ဃူတၢ်သၣ်လီၤတအိၣ်နီတမံၤဒံးဘၣ်မ့ၢ်နီၤ. အဃိသတးဒီး အဝဲဒၣ်တၢ်ကစီၣ်လၢယကအဲၣ်ဒိးဟဲပာ်ဖျါန့ၣ် ဒီပုၢ်ဒီဝဲၢ်တနံၤညါန့ၣ် ဘၣ်ဃးဝဲဒၣ်လၢ အဝဲကီၢ်ဒွဲပူၤ လၢတၢ်ကဲထီၣ်သးလၢဘၣ်ဃးဝဲဒၣ်လၢပယီၤသုးတကပၤ အတၢ်ဖံးအတၢ်ဟူးတၢ်ဂဲၤန့ၣ်လီၤ. တၢ်ကစီၣ်ခိၣ်တီဒုးကမ့ၢ်ဝဲဒၣ်ပယီၤသုးခးကမၣ်လိာ်သးဒီးအဝဲဒၣ် တၢ်သံတၢ်ပှၢ်အိၣ်ထီၣ်လီၤမ့ၢ်နီၤ. ပယီၤသုးကဒဲကဒဲန့ၣ် အဝဲသ့ၣ်ခးကမၣ်လိာ်သး ဒီးတၢ်ဂ့ၢ်တၢ်ကျိၤလၢပယီၤသုးခးကမၣ်လိာ်သးတဘျီညါအံၤန့ၣ် ဟဲကဲထီၣ်အသးဒ်လဲၣ်န့ၣ် အဝဲကဲထီၣ်အသးဒ်မ့ၢ် ဒီပုၢ်ဒီဝဲၢ်လၢ မန္တလေးတိုင်း မ့ၢ်နီၤ. မန္တလေးန့ၣ်လၢပယီၤသုးတၢ်လီၢ် လၢပယီၤဝ့ၢ်သဲးလီၤ. လၢမန္တလေးသဲး မော်လမြိုင် ဒီးမန္တလေးသဲး တဲဒိ နေပြည်တော် သဲး ရန်ကုန်တိုင်း ရန်ကုန်တိုင်း ပမ့ၢ်တဲလၢကညီကီၢ်စဲၣ်သ့ဒံး မ့မ့ၢ်လၢမန္တလေးလၢပယီၤတၢ်ပၢတပၤလံမ့ၢ်နီၤ. အဃိန့ၣ် ပယီၤတလၢၤတၢ်လီၢ်သ့ၣ်တဖၣ်နီၤ ရခိုင်တၢ်လီၢ်သ့ၣ်တဖၣ်လၢအပူၤကွံာ်လၢလီၤပှၤတဒူၣ်န့ၣ် အဝဲမန္တလေးတိုင်းဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ ပယီၤသုးကဒဲကဒဲခးလိာ်သး ဒီးတၢ်သံတၢ်ပှၢ်အိၣ်ထီၣ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ် ယဟံးန့ၢ်ဝဲဒၣ်လၢဘၣ်ဃးဝဲဒၣ်လၢ အဝဲထၢၣ်ဆံလ့တၢ်ကစီၣ်ပာ်ဖျါထီၣ်ဝဲနီၤ ဖဲလါမ့ၤ 27 သီန့ၣ် ဖိးလီၤဝဲဒၣ်တနံၤညါအံၤမ့ၢ်နီၤ. လါမ့ၤ 27 သီ သနာ်က့န့ၣ် တၢ်ဂ့ၢ်န့ၣ်ဟဲကဲထီၣ်သးလၢလါမ့ၤ 26 သီအနံၤလံ. 2022 မုၢ်ဃ့ၢ်လီၤတနၣ်ရံၣ်လံနီၤ. တၢ်ဂ့ၢ်န့ၣ်ဟဲကဲထီၣ်သးန့ၣ် ဖဲအဝဲ မန္တလေးတိုင်း ကျောက်ပန်းတောင် ဟီၣ်ကဝီၤဖဲန့ၣ်မ့ၢ်နီၤ. လၢပသ့ၣ်ညါဘၣ်စ့ၢ်ကီးလၢအမ့ၢ်ဝဲဒၣ် ကျောက်ပန်းတောင် အကီၢ်ဆၣ်ဖဲန့ၣ် လၢအမ့ၢ်ဝဲဒၣ် ကၠဲၣ်မီၣ်တီၣ် အဝဲတၢ်လူၢ်ကပိာ်ကပၤဖဲန့ၣ် တၢ်လီၢ်တတီၤလၢပယီၤသုးရ့ၣ်လၢအမ့ၢ်ဝဲဒၣ်ကျိဖးဒိၣ်ဝဲၤကျိၤ 608 ဒီးအဝဲဒၣ်အသုးရ့ၣ်တၢ်လီၢ်ဖဲဖဲန့ၣ်မ့ၢ်နီၤ. ဒီးပသ့ၣ်ညါဘၣ်ဝဲဒၣ်ဖဲဖဲန့ၣ် PDF ခံဂၤလၢအဝဲသ့ၣ်လဲၤခီဃီၤဝဲဒၣ်ပယီၤသုးတၢ်လီၢ်မ့ၢ်နီၤ. ပတဲဒိဝဲလဲၤနီတစဲးကဲဒီးလဲၤနုာ်လီၤဝဲလၢပယီၤသုးတၢ်လီၢ်ဖဲန့ၣ် ဖဲအဝဲသ့ၣ်လဲၤအခါန့ၣ်နီၤ ပယီၤသုးန့ၣ်ဒီးကိးပတုာ်ဝဲသ့ၣ်တန့ၢ်ဘၣ် လၢ game မ့ၢ်ယါန့ၣ်တန့ၢ်ဘၣ်ဒီး အဝဲသ့ၣ်နီတလၢစဲးကဲလီၤန့ၣ် ပယီၤသုးန့ၣ်လူဝဲန့ၣ် ပယီၤသုးလူလီၤဒုန့ၣ် ပယီၤသုးန့ၣ် လူအီၤန့ၣ်ကါတခိၣ် ဒီးအဝဲဒၣ်ဘျံးဃီၤ အဝဲပ့ၤဝဲသ့ၣ်န့ၣ်ကါခံခိၣ်ဒ်န့ၣ် သနာ်က့န့ၣ် အဝဲသ့ၣ်တုၤဝဲဒၣ်လၢကျဲဖးဒ့ဖဲဝ့ၢ်ဖိပူၤမ့ၢ် တဲဝဲဒၣ်ဖဲဝ့ၢ်ခိၣ်ထီးဒီးကျဲဖးဒ့အိၣ်ဖဲန့ၣ်ဒီး အဝဲသ့ၣ်နီဘျီစဲးကဲလီၤဒုဒီး ပတဲဒိဝဲဒၣ်ထဲနီၢ်ကီၢ်လီၤ အဝဲနီၢ်ကံၣ်စဲးကဲဒ်န့ၣ်မ့ၢ်နီၤ တၢ်ကွဲးန့ၣ်တဲဝဲဒ်န့ၣ် နီၢ်ကံၣ်စဲးကဲလီၤကျဲဖးဒ့ဝံၤဒီး ဖဲန့ၣ်ပယီၤသုးန့ၣ်စးထီၣ်ခးဝဲဖဲန့ၣ် ဒီးပယီၤသုးန့ၣ်ခးဝဲလီၤဒုန့ၣ်နီၤ ပယီၤသုးလၢအလူၤတၢ်တခိၣ်န့ၣ်ခးတၢ် ခးလီၤန့ၣ် ဘၣ်ဝဲဒၣ်ပယီၤသုးလၢဟဲလီၤပံးတၢ်တကပၤန့ၣ် အကါန့ၣ် ခီဖျိလၢ ဖဲန့ၣ် ပယီၤသုးလၢတပၤဒီးခးဆၢဝဲဒၣ်အံၤလီၤ ခးလီၤခးလီၤသးခံဒူၣ်န့ၣ် ခးလီၤဒုန့ၣ် အဝဲနီၢ်နီၢ်န့ၣ် အဝဲလူၤဖီၣ်ဝဲဒၣ်ပှၤခံဂၤန့ၣ်မ့ၢ်နီၤ ပှၤခံဂၤန့ၣ်ဒီးခးလိာ်သးဘိဘိလီၤ ဖဲန့ၣ်လီၤဒီး တဲဒိနၤခးထံၣ်ယၤခးထံၣ်ဒီးလီၤဒုကျိချံစၢ်သးလီၤ တၢ်ထံၣ်ကမၣ်လိာ်သးအိၣ်ထီၣ်လီၤဖဲန့ၣ်မ့ၢ်နီၤ ဒီးပယီၤသုးန့ၣ်ကဒဲဒဲခးလိာ်သးဖဲန့ၣ် ခးလိာ်သးတတီၤဒိၣ်ဒိၣ်ဝံၤအလီၢ်ခံဒီး ပသ့ၣ်ညါဘၣ်ဝဲဒၣ်လၢတဲဝဲဒၣ် ပယီၤသုးတကပၤန့ၣ် တၢ်သံတၢ်ပှၢ်အိၣ်ထီၣ်မ့ၢ်နီၤ သံဝဲဒၣ်ခံဂၤ ဘၣ်ဒိဝဲဒၣ်ဃုဂၤမ့ၢ်နီၤ ဒီး ဖဲန့ၣ်အခါန့ၣ် တၢ်တသ့ၣ်ညါလီၤတံၢ်လၢမတၤတဂၤသံမတၤတဂၤသံဒံးဘၣ်. သနာ်က့ဒီး မ့မ့ၢ်လၢ PDF လၢအစံၣ်ခံဂၤန့ၣ် ဒုးအီၣ်စကဲးစံၣ်ဖျိးခံဂၤန့ၣ်အီၤဒုန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ အဘၣ်ဒိဝဲနးနးတဂၤ ဒီးအဝဲသ့ၣ် စံၣ်ကိးလိာ်သးဒီးစံၣ်ပူၤမ့ၢ်နီၤ အဝဲစကဲးတဘၣ်ဒိဝဲဒီးအဝဲသ့ၣ်စံၣ်ပူၤ စံၣ်လၢတၢ်လီၢ်ဖဲလဲၣ်ဖဲလဲၣ်အီၤဒီး ပတယာ်တဘၣ်လၢၤ တကွဲးဖျါဘၣ်နီၤ. မ့မ့ၢ်လၢပယီၤသုးလၢအသံတဂၤန့ၣ်နီၤ တၢ်သ့ၣ်ညါဝဲလၢအမ့ၢ်ဝဲဒၣ်နီၤ ပယီၤသုးရ့ၣ်ကျိဖးဒိၣ်ဝဲၤကျိၤ 608 အသုးရ့ၣ်ခိၣ်ခံမ့ၢ်နီၤ လၢအမံၤမ့ၢ်ဝဲဒၣ်နီၤ အောင်မျိုးသူနီၤ အောင်မျိုးသူဒုးသံဝဲဒၣ်ဖဲန့ၣ်မ့ၢ်နီၤ အဝဲသံဝဲဒၣ်ဖဲန့ၣ် ဒီးအပျဲၢ်တဂၤမ့ၢ်နီၤ ဒီးမ့မ့ၢ်လၢအပှၤလၢအဝဲအပှၤလၢအဝဲတပၤန့ၣ် ယဲၢ်ဂၤန့ၣ် ဘၣ်ဒိဝဲဒၣ်နးနးကလဲာ်န့ၣ်လီၤ. အဃိတၢ်န့ၣ် ဒီပုၢ်ဒီဝဲၢ်တၢ်ကစီၣ်အဂၤဒီး လီၤတိၢ်လီၤဆီတအိၣ်ဘၣ် ဒီးတနံၤညါအံၤစ့ၢ်ကီး ပသ့ၣ်ညါဘၣ်ဝဲဒၣ်လၢ ဖဲလါမ့ၤ 27 သီအနံၤန့ၣ်နီၤ ပသ့ၣ်ညါဝဲလၢ အောင်မျိုးသူန့ၣ် ဘၣ်တၢ်လဲၤခူၣ်လီၤက့ၤအီၤလံမ့ၢ်နီၤ ဘၣ်တၢ်လဲၤတစူၤက့ၤအီၤမ့ၢ်နီၤ ပှၤလဲၤပတဲလၢပှၤလဲၤကုၢ်ထီၣ် ပှၤလဲၤဒွဲၣ်ထီၣ်ဖဲဖဲန့ၣ်မ့ၢ်နီၤ ဒီးအပှၤတဂၤန့ၣ် သနာ်က့ဒီးတၢ်ဂ့ၢ်တၢ်ကျိၤဒုးအိၣ်ဝဲဒၣ်ကလုာ်ကလုာ်ဒီး ဒီပုၢ်ဒီဝဲၢ်နီၤ အခဲအံၤလၢရခၢၣ်တကပၤနာ်က့ တၢ်ဒုးက့ၤစးထီၣ်ကဒီးလံနီၤ ဘၣ်မနုၤအဃိလဲၣ် ပယီၤသုးသုသ့ၣ်ညါတၢ်လီၤ ဒ်လဲၣ်ဒ်လဲၣ်ဒုနီၤ အဃိသတးန့ၣ် တၢ်ကစီၣ်လၢလီၤတိၢ်လီၤဆီဒုတအိၣ်ဘၣ် တဟါညါဒီပုၢ်ဒီဝဲၢ် အိၣ်ဒၣ်လၢဟဲပာ်ဖျါန့ၢ်ဒီပုၢ်ဒီဝဲၢ်ဘၣ်ဃးလၢပယီၤသုးကဒဲဒဲတၢ်ခးလိာ်သးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤနီၤ. ဒီးဆၢကတီၢ်ခဲအံၤ ပသ့ၣ်ညါဘၣ်စ့ၢ်ကီးလၢပှၤလၢအဖံးလၢမၤလၢကီၢ်ဆၢမ့ၢ်ဂ့ၤနီၤ မြဝတီ ဒီးအဝဲဒၣ် အဝဲပကတဲလၢ မြဝတီ ကီၢ်ဆၢယၢ်ကီယၢ်ခီန့ၣ်ဒီး တၢ်အီၣ်န့ၣ် ပှၤလဲၤဖံးလဲၤမၤတၢ်ဖိသ့ၣ်တဖၣ်လံမ့ၢ်နီၤ. ဒီးအဝဲသ့ၣ်ဘၣ်ဟဲနုာ်လၢဝဲတယံာ်ဝံၤန့ၣ်မ့ၢ်နီၤ. အဃိန့ၣ် ဘၣ်မၤတၢ်ပနၢ်ဟူဘၣ်စ့ၢ်ကီးလၢ တၢ်ဖီၣ်ဝဲသ့ၣ်မ့ၢ်ချုးဘျီန့ၣ် ပှၤဟ့ၣ်ဝဲဒၣ် ပှၤဟ့ၣ်ပၠးကဲရံက့မ့ၢ်နီၤ. ကဲရံအီၤဒုးလံၣ်အိၣ်ပၠးတနီၤနီၤ ကဲရံန့ၣ် မၤအီၣ်ဆၣ်န့ၣ် ကျဲကလုာ်ကလုာ်လီၤ. တနီၤနီၤမၤအီၣ်ဆၣ်လၢတဘျီတလိၤဘၣ် ဟးပာ်တီၢ်ဝဲညီတလိၤကၠိလီၤဒုဒီး ကိးအံၤပလံၤယဲန့ၣ်အိၣ်ယဲ. အဃိဒီးဘၣ်ဟ့ၣ်က့ၤတလၢာ်ကလီကလီဒီဒူၣ် အခဲအံၤန့ၣ် ဟဲနုာ်လီၤလၢတယံာ်ဝံၤလီၤမ့ၢ်နီၤ. ဟဲနုာ်လီၤလၢတယံာ်ဝံၤဒီး ကလဲၤတလၢာ်အါယံၤဘၣ် ကလဲၤဖံးလဲၤမၤလၢအဝဲ ဘီကီးဝ့ၢ်ပူၤဖဲလဲၣ်ဖဲလဲၣ်မ့ၢ်နီၤ. ပှၤလၢလၢကီၢ်ပယီၤတပၤနာ်က့ ကဲကျဲဒီးအီလံ. အဃိတၢ်န့ၣ် တၢ်ဂ့ၢ်တဖၣ်န့ၣ်အီၤဒုန့ၣ် အိၣ်ဒီးဒိၣ်ဒီးဝူဒီးဝဲ ဒီးအဝဲဒၣ်ယဆိကမိၣ်န့ၣ် ဒီပုၢ်ဒီဝဲၢ်သ့ၣ်ညါထွဲလီၤမ့ၢ် လၢထံဆၢကီၢ်ဆၢမ့ၢ်ဂ့ၤန့ၣ် အဝဲဘၣ်မနုၤအဃိလဲၣ် မၠၣ်ဝတံၤတၢ်ကစီၣ်သ့ၣ်အိၣ်လီၤမ့ၢ်နီၤ. အဃိန့ၣ် တနံၤညါဒုး တၢ်ကစီၣ်ဒုးကအိၣ်ထဲလီၤ, တဲလၢအဂၤတအိၣ်လၢၤဘၣ်, အိၣ်ဒၣ်ဖုၣ်ဖုၣ်ဖိလီၤ. မ့ၢ်ဒၣ်ဟဲပာ်ဖျါန့ၣ် ဒီပုၢ်ဒီဝဲၢ်တၢ်ကစီၣ်တစဲးတက့ၢ်န့ၣ်လီၤနီၤ. တၢ်ကစီၣ်မ့ၢ်လီၤတူၢ်လီၤဆီ မ့ၢ်ကဲထီၣ်သးလၢ အဝဲ လီၤပာ်ဖျါလၢပကညီကျါမ့ၢ်ဂ့ၤလၢ အဝဲ တၢ်ဟူးတၢ်ဂဲၤလၢခိၣ်နၢ်သ့ၣ်တဖၣ် တၢ်ဟူးတၢ်ဂဲၤအိၣ်ဒ်လဲၣ် လၢတၢ်ဘၣ်ဘျိးဘၣ်ဒါဘၣ်သ့ၣ်တဖၣ်ဒီး ပကပာ်ဖျါန့ၣ်သုကွ့ၢ်ကွ့ၢ်လီၤ. မ့ၢ်လဲၤသးလၢဘၣ်ဘျိးဘၣ်ဒါ လၢကဲဘျုးကဲဖှိၣ်လၢပပှၤကလုာ်အဂီၢ်ဒီး တကြၢးပာ်ဖျါဒီးပတပာ်ဖျါဘၣ်. မ့ၢ်တလဲၤသးလၢရှဲရှဲပျီပျီဘၣ် အံၤအဲၣ်အံၤအဲၣ် မၤသးအဝဲဖျါ လၢကမျၢၢ်တပၤတဲတဘူၣ်သီၣ်တဘူၣ်ဘၣ် မ့ၢ်ဖျါသးလၢရှဲရှဲပျီပျီလၢအဝဲတဖျါလၢကမျၢၢ်ဖီခိၣ်ဘျၢဘျၢစီစီဒီး ဝဲပသဲးလၢတၢ်ကစီၣ်လီၤနီၤ. ဒီပုၢ်ဒီဝဲၢ်ပတဲဒၣ်လိၤလိၤလီၤ. မ့မ့ၢ်ခိၣ်နၢ်လၢမ့ၢ်လဲၤတၢ်လၢ အဝဲတၢ်မ့ၢ်တၢ်တီအဖီခိၣ်မ့ၢ်တဘျီတခီၣ်ဒီး တၢ်လီၤတူာ်လီၤကာ်န့ၣ် ပနၢ်ပၢၢ်သ့လီၤမ့ၢ်နီၤ. ပဝဲဒၣ်ပမၤတၢ်ကစီၣ်န့ၣ် ပတတဲတမှံတၢ်စ့ၢ်ကီးဘၣ်. ဒီးပဃိထံမ့ၢ်လီၤတံၢ်လီၤဆဲးဒီး ပမၤဒီး မ့ၢ်ဘၣ်ပာ်ဖျါဒီးပပာ်ဖျါန့ၣ် ဒီပုၢ်ဒီဝဲၢ်န့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်သးကဒီးသးလၢခံလီၤ. မ့ၢ်ချုးမ့ၢ်ဒါမ့ၢ်နီၤ တၢ်ကစီၣ်လီၤတူၢ်လိာ်ကၠီမ့ၢ်အိၣ်န့ၣ် bye bye.